ဒီပုၢ်ဒီဝဲၢ်ဂီၤလၢအဂ့ၤကိးဂၤဒဲးမ့ၢ်နီၤ, တဂီၤညါအံၤဒီး တၢ်ကစီၣ်တၢ်ဂ့ၢ်တၢ်ကျိၤဒီး အိၣ်ဝဲဒၣ်ထဲတခါဝံၤလၢကတဲဘၣ်ဝဲဒၣ်ဒီပုၢ်ဒီဝဲၢ် ဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်တၢ်ကျိၤ, ဒ်သိးမဟါကတဟါ တၢ်သီခံသီယပာ်လီၤဝဲတ့ၢ်အသိးမ့ၢ်နီၤ, ဆၢကတီၢ်ခဲအံၤ ပသ့ၣ်ညါဝဲဒၣ်လၢ BGF ဒီးသုးမီၤစိရိၤဒီး စးထီၣ်ဝဲတၢ်ဒုးလံမ့ၢ်နီၤ, စးထီၣ်ဝဲဒၣ်ဖဲလါ စးထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ် စးထီၣ်ဝဲဒၣ်ဖဲလါ June ထီၣ်ဝဲဒၣ် 1 သီန့ၣ် အနံၤန့ၣ် တၢ်ဒုးစးထီၣ်လံမ့ၢ်နီၤ, BGF ဒီးသုးမီၤစိရိၤသုးပာ်ဖှိၣ်န့ၣ် လၢအဝဲသ့ၣ်ကရှဲပျီက့ၤဝဲဒၣ် အဝဲဒၣ်ဖဲမၠၣ်ဝတံၣ်ဟီၣ်ကဝီၤ ဒီးတီနီၣ်ကစၢၢ်ပျိၢ်တၢ်လီၢ်သ့ၣ်တဖၣ်ခဲလၢာ်, အဝဲသ့ၣ် ဒီးအဝဲ သင်္ဃန်းညီနောင် ဗျူဟာကုန်း သ့ၣ်တဖၣ်န့ၣ် ကန့ၢ်က့ၤဝဲအဂီၢ်န့ၣ် အဝဲသ့ၣ်စးထီၣ်ဝဲတၢ်ဒုးလံမ့ၢ်နီၤ, ပာ်ဖှိၣ်အသးဒီးသုးမီၤစိရိၤန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် ဟဲဝဲဒၣ်ဒ်လဲၣ်န့ၣ် ဒီပုၢ်ဒီဝဲၢ်တဲဘၣ်သုမ့ၢ်နီၤ. ဒီးပထံၣ်စ့ၢ်ကီးလၢကညီ ကွဲးလၢလိၤသန့ လၢ KIC န့ၣ် ပာ်လီၤဝဲအိၣ်စ့ၢ်ကီးမ့ၢ်နီၤ, တၢ်မ့ၢ်ကွဲးလၢပယီၤကျိာ်မ့ၢ်နီၤ, လၢယဒိးန့ၢ်ဘၣ်တၢ်ကစီၣ်လံအီၤဒ်န့ၣ် လီၤပလိာ်ဃုာ်အသးလီၤမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤမ့ၢ်နီၤ, အဝဲ ပသ့ၣ်ညါဝဲဒၣ်လၢသုးမီၤစိရိၤသ့ၣ်တဖၣ်နီၤ အဝဲဒၣ် အဝဲသ့ၣ်လၢတၢ်ကမၤရှဲပျီဝဲတၢ်ဒုးဝဲန့ၣ် ဒ်ယတဲတ့ၢ်လၢမဟါတၢ်အသိးလီၤ. စးထီၣ်ဝဲဒၣ်ဖဲလါ June 3 သီ 2024 န့ၣ် တၢ်ဂ့ၢ်တၢ်ကျိၤတၢ်ပာ်ဖျါထီၣ်က့ၤဝဲဒၣ်မ့ၢ်နီၤ, သုးမီၤစိရိၤဒီး BGF တဖၣ်န့ၣ် စးထီၣ်ဟူးဂဲၤဝဲဒုးယၤဒ်သိးကထီၣ်မၤန့ၢ်က့ၤဝဲဒၣ် တၢ်လီၢ်တဖၣ်ဒီး အဝဲသ့ၣ်ကဆီလီၤက့ၤအသး ကဂၢၢ်ကကျၢၤက့ၤဝဲဒၣ်အဂီၢ်န့ၣ် ကဂၢၢ်ကကျၢၤဒိၣ်ထီၣ်က့ၤဝဲဒၣ်အဂီၢ်န့ၣ် တၢ်လီၢ်ဒ်အမ့ၢ်ဝဲဒၣ် မၠၣ်ဝတံၣ်ဟီၣ်ကဝီၤဝးဝး သင်္ဃန်းညီနောင် တၢ်လီၢ်မ့ၢ်ဂ့ၤ, ဒီးသုးမီၤစိရိၤအသုးကလၢၤတဖၣ်လၢ အဝဲလီၤက့ၤလၢ အဝဲဒၣ် KNLA PDF အစုပူၤသ့ၣ်တဖၣ်မ့ၢ်ဂ့ၤ, ဗျူဟာကုန်း တၢ်လီၢ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်လီၢ်လၢအဂုၤအဂၤသ့ၣ်တဖၣ်န့ၣ် အဝဲသ့ၣ်ကက့ၤမၤန့ၢ်က့ၤဝဲအဂီၢ် စးထီၣ်ဝဲဒၣ်ရဲၣ်ကျဲၤဝဲ ဒုးယၤရဲၣ်ကျဲၤလံန့ၣ် အဝဲဒၣ် ဘၣ်ဃးဝဲဒၣ်လၢပှၤဃိထံတၢ်ကစီၣ်လၢဃုသ့ၣ်ညါဝဲဒၣ်ဘၣ်ဃးသုးမီၤစိရိၤအတၢ်ဟူးတၢ်ဂဲၤတကပၤ အတၢ်ပာ်ဖျါထီၣ်ဝဲဒၣ်န့ၣ် ပှၤဃိထံတၢ်တဖၣ်သ့ၣ်ညါဒီးပာ်ဖျါထီၣ်ဝဲဒၣ်န့ၣ်လီၤ. သုးမီၤစိရိၤအဒုးယၤရဲၣ်ကျဲၤလၢအမ့ၢ်ဝဲဒၣ် အောင်ဇေယျ အောင်ဇေယျ သုးကျိၤတဖၣ်အတၢ်လီၢ်ဟီၣ်ကဝီၤလၢအဟဲထီၣ်ဝဲဒ်အမ့ၢ်ဝဲဒၣ် ကျိုင်းတုံ, ကော့ကရိတ်, မြဝတီဝ့ၢ်, အဝဲ ကျိုင်းတုံ, မြဝတီ, ကော့ကရိတ်ဝ့ၢ် တၢ်လီၢ်သ့ၣ်တဖၣ်ဒီး BGF တဖၣ် အဝဲသ့ၣ်ရဲၣ်ကျဲၤပာ်ဖှိၣ်ထီၣ်အသးဒီး ကရှဲပျီကွံာ်ဝဲဒၣ် KNLA PDF တဖၣ်အဂီၢ် ရဲၣ်လီၤကျဲၤလီၤဝဲဒုးယၤဒီးဟူးဂဲၤစးထီၣ်ဝဲဒၣ်လံ, စးထီၣ်ဝဲဒၣ်လံန့ၣ်လီၤ. ပှၤဃိထံတၢ်ဂ့ၢ်တၢ်ကျိၤဘၣ်ဃးဒီး အဝဲသုးမီၤစိရိၤအပှၤလၢဟူးဂဲၤတကပၤ ဒီးပှၤဃိထံတၢ်လၢ တၢ်ဃုသ့ၣ်ညါဝဲသုးမီၤစိရိၤအတၢ်ရဲၣ်တၢ်ကျဲၤသ့ၣ်တဖၣ်တဂၤ ပာ်ဖျါထီၣ်ဝဲဒၣ်ဒ်အံၤမ့ၢ်နီၤ. ကျိုင်းတုံတကပၤန့ၣ် BGF ဗိုလ်မြလှိုင် လၢကျိုင်းတုံတကပၤန့ၣ် လၢကီၢ်ကရ့ၣ်ကျိုင်းတုံတကပၤန့ၣ်မ့ၢ်နီၤ BGF ဗိုလ်မြလှိုင် ဒီး BGF မောင်ဝင်းအောင်, BGF မောင်ဝင်းအောင် အပှၤသ့ၣ်တဖၣ် တီခိၣ်ရိၣ်မဲဝဲဒၣ် အစုဒုၣ်စုတီၤဖီလာ် ပှၤလၢအဟဲပၣ်ဃုာ်ပာ်ဖှိၣ်သးဒီးသုးမီၤစိရိၤန့ၣ် ပၣ်ဃုာ်ဒီး PC အပှၤတနီၤ, PC လၢအမ့ၢ်ဝဲဒၣ် KNU KNLA Peace Council တဖုန့ၣ်မ့ၢ်နီၤ, PC အပှၤတနီၤ DKBA အဝဲဒၣ် လၢပသ့ၣ်ညါဝဲဒၣ်လၢ ဘၣ်တၢ်တီခိၣ်ရိၣ်မဲလၢပိာ်ပံ ပဒီမူအပှၤလၢရှဲထီၣ်ဝဲဖဲန့ၣ် ပၣ်ဃုာ်စ့ၢ်ကီး အပှၤတနီၤ, ဒီးသုးမီၤစိရိၤသ့ၣ်တဖၣ် တၢ်လီၢ်ဟီၣ်ကဝီၤဒ်အမ့ၢ်ဝဲဒၣ် ချောင်းဖျား, ကျိုင်းဘိ, ကျိုင်းဘိ ဒီး ကျိုင်းပံ, ကျိုင်းဘိ နီၣ်တပှဲတကပၤန့ၣ် အဝဲသ့ၣ်ပာ်ဖှိၣ်ဃုာ်အသးဒီးသုးမီၤစိရိၤ ဟဲထီၣ်ဆှၢထီၣ်ဝဲဒၣ်သုးမီၤစိရိၤသ့ၣ်တဖၣ် လၢတီနီၣ်ကစၢၢ်ခီၣ်ထံးဒီး တၢ်လီၢ်ဒ်အမ့ၢ်ဝဲဒၣ် ရေခွဲတောင်, ရေလယ်ကုန်း တကပၤ ကီးတရံးအဝ့ၢ် BGF အသုးပာ်ဖှိၣ်တဖၣ် စးထီၣ်ဖဲယၣ်ကိၣ်သဝီတကပၤန့ၣ် အဝဲသ့ၣ်ဟဲထီၣ်ဝဲလၢကျဲဝးဝး ကျဲဒီဒူၣ်ဒီထၢ ဒီးဟဲထီၣ်ဝဲဒၣ်န့ၣ်လီၤ. ဟဲထီၣ်ဝဲဒၣ်ကျဲဝးဝးဒီး စးထီၣ်ဟဲထီၣ်ဝဲကဒ်သိးကဟဲထီၣ်တုၤဝဲလၢမၠၣ်ဝတံၣ်ဝ့ၢ်တကပၤအဂီၢ် သုးကျဲၤဝဲဒၣ်တၢ်ရဲၣ်တၢ်ကျဲၤ စးထီၣ်ထီၣ်ဝဲဒၣ်တုၤလၢတီနီၣ်ကစၢၢ်ကျဲဟီၣ်ကဝီၤသ့ၣ်တကပၤ ဒီးထီၣ်ဝဲဒၣ်လၢကျဲသီကျဲလီၢ်လံၤတကပၤန့ၣ်လီၤ. တၢ်လီၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် KNU KNLA သုးက့နွံတၢ်ပၢဟီၣ်ကဝီၤ မ့ၢ်ဝဲဒၣ်တနံၤဆါကီၢ်ဆၣ် လၢကွၢ်ဆၢၣ်မဲာ်လိာ်သးဒီး KNU ဒူပျၤယၤကီၢ်ရ့ၣ် အဝဲဒၣ် ကီးတရံးကီၢ်ဆၣ်ဟီၣ်ကဝီၤသ့ၣ်တဖၣ်န့ၣ်လီၤ. နီၢ်နီၢ်တၢ်လၢအဝဲသ့ၣ်ဟဲထီၣ်ဝဲကျဲတဖၣ်န့ၣ် ဟဲထီၣ်ဝဲလၢသုးက့နွံအပူၤလီၤမ့ၢ်နီၤ, ဟဲထီၣ်ဝဲလၢ တနံၤဆါဟီၣ်ကဝီၤပူၤဖဲန့ၣ် နဘူးတနံၤဆါဘၣ်န့ၣ်မ့ၢ်နီၤ, နဘူးန့ၣ် ပယီၤ ကညီကီးတနံၤဆါကီၢ်ဆၣ်ဖဲန့ၣ် ဖဲန့ၣ်ဟီၣ်ကဝီၤသ့ၣ်တဖၣ်န့ၣ်လီၤ. ဒီးမ့မ့ၢ်လၢ BGF လၢ အဝဲဒၣ် မၠၣ်ဝတံၣ်တကပၤအီၤဒ်န့ၣ် မၠၣ်ဝတံၣ်တကပၤအီၤဒ်န့ၣ် မ့ၢ်ဝဲဒၣ် BGF သုးခိၣ်မီၢ်သိးဒီးစီၤဒံဒံအပှၤတဖၣ် သုးရ့ၣ်ပှၤတဖၣ်ပာ်ဖှိၣ်ထီၣ်အသး ဒီး ပှၤလၢအဝဲပၣ်ဃုာ်စ့ၢ်ကီးဝဲဒၣ်ဒီး sorry ဒီးပာ်ဖှိၣ်ထီၣ်အသးဒီး စးထီၣ်ဖဲလါ January အခီၣ်ထံးတနွံန့ၣ် ဒီးခံနွံတနွံန့ၣ် အဝဲသ့ၣ်ကစးထီၣ်ဝဲတၢ်ဒုးဖးဒိၣ် ဒီးစးထီၣ်ဝဲလံန့ၣ် အဝဲဒၣ် အဝဲလၢကစးထီၣ်ရှဲပျီကွံာ်ဝဲဒၣ် KNLA ဒီး PDF သုးပာ်ဖှိၣ်တဖၣ်န့ၣ် အဝဲဒၣ်မတံဝ့ၢ်ဟီၣ်ကဝီၤဝးဝးန့ၣ် ဒိၣ်ဒိၣ်မုၢ်မုၢ် ကစးထီၣ်ဝဲတၢ်ဒုးဒိၣ်ဒိၣ်မုၢ်မုၢ်န့ၣ် BGF မီၢ်သိးဒံဒံ မီၢ်သိးဒီးဒံဒံ တဲဝဲဒၣ် BGF သုးခိၣ်စီၤဒံဒံလၢမဟါတဟါ ပသ့ၣ်ညါလၢ စီၤအ့ကလဲၤဧါ မတၤဒုကလဲၤတဒုန့ၣ် အဝဲက့ၤလီၤအိၣ်ဝဲဖဲန့ၣ်န့ၣ်မ့ၢ်နီၤ လၢအဝဲအိၣ်လၢ KTLA လၢအပူၤကွံာ်တၢ်တဂၤန့ၣ် အသ့ၣ်စးဖီတဂၤန့ၣ် အက့ၤနုာ်လီၤဖဲန့ၣ်ပှၤတဂၤန့ၣ် ဒီးအဝဲသ့ၣ်က့ၤအိၣ်သကိးဖဲန့ၣ် ဒီးရဲၣ်ကျဲၤဝဲတၢ်ဒုးအံၤစးထီၣ်ဝဲဒၣ်လံန့ၣ်လီၤ. ဒီးတၢ်ဂ့ၢ်တၢ်ကျိၤဝံၤန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ အဝဲသ့ၣ်ကရှဲပျီက့ၤဝဲဒၣ်ဟီၣ်ကဝီၤတၢ်လီၢ်ကယဲၢ်မ့ၢ်ကညီဖီၣ်စုကဝဲၤပၢၢ်ဆၢတၢ်သ့ၣ်တဖၣ်ခဲလၢာ် လၢအအိၣ်လၢ အဝဲဒၣ် တဘူၣ်တယံၤဒီးမၠၣ်ဝတံၤသ့ၣ်တဖၣ်န့ၣ် ဒီးကရှဲဝဲအဂီၢ်န့ၣ်လီၤ. ဒီးကညီ အဝဲတၢ်အိၣ်သးအဖီခိၣ်အံၤအဃိန့ၣ် စးထီၣ်ဒုးလၢ ခီဖျိလၢ တၢ်အိၣ်သးအဖီခိၣ်အံၤန့ၣ် မူခိၣ်မ့ၢ်စူၤလီၤ တၢ်စူၤထံမ့ၢ်ဒိၣ်ထီၣ်ခဲကၢၤန့ၣ် အဝဲပကတဲလဲၣ် အဝဲတၢ်စူၤမ့ၢ်ဒိၣ်ထီၣ်ခဲကၢၤန့ၣ် ကဒုးဖျိးက့ၤဝဲဒၣ် KNLA ဒီး PDF သ့ၣ်တဖၣ်ဒီး အသုးပာ်ဖှိၣ်သ့ၣ်တဖၣ် တၢ်ပၢၢ်ဆၢသုးအဂၤသ့ၣ်တဖၣ်တညီလၢၤဘၣ်အဃိဒီး တချုးဒံးလၢမူခိၣ်ကစူၤဒိၣ်ဒိၣ်မုၢ်မုၢ်ဒံးဘၣ်န့ၣ် အဝဲသ့ၣ်ကစးထီၣ်ဆိဝဲတၢ်ဒုးန့ၣ်လီၤ. စးထီၣ်ဆိဝဲတၢ်ဒုးလံန့ၣ်လီၤ. ဖဲလါယူၤထီၣ်ဝဲဒၣ် 1 သီ 2024 အနံၤ စးထီၣ်ဝဲဒၣ်ဖဲမုၢ်ထူၣ် 11 နၣ်ရံၣ် 15 မံးနံး ဆၢကတီၢ်တုၤလၢဟါလီၤခီ 6 နၣ်ရံၣ်န့ၣ် အဝဲဒၣ်ဖဲအတွင်းကွင်းကလေး အတွင်းကွင်းကလေး အဝဲတိၤတကပၤန့ၣ် ဖဲန့ၣ်န့ၣ် BGF ဒီးသုးမီၤစိရိၤပာ်ဖှိၣ်ဒီး KNLA ဒီး PDF သုးပာ်ဖှိၣ်တကပၤ တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်န့ၣ်လီၤ. အခီပညီန့ၣ် တၢ်တပၤအီၤဒ်န့ၣ် အဝဲဒၣ်တီနီၣ်ကစၢၢ်န့ၣ်အိၣ်ယၤအံၤ လၢအဝၤတပၤအီၤဒ်န့ၣ် မ့ၢ်ဝဲဒၣ်မၠၣ်ဝတံၤကီၢ်ကရ့ၣ် မ့ၢ် sorry လၢအဝဲတပၤန့ၣ် အဝဲတပၤန့ၣ်အီၤဒ်န့ၣ် လၢနမ့ၢ်က့ၤနုာ်အီၤလၢကီၢ်ပယီၤကီၢ်ဒွဲပူၤတပၤန့ၣ်နီၤ. အဃိန့ၣ် ဒီပုၢ်ဒီဝဲၢ်လၢအိၣ်ဖဲန့ၣ်ဒ်သ့ၣ်ညါဝဲလံမး တၢ်လီၢ်ဟီၣ်ကဝီၤသ့ၣ်တဖၣ်ဒီးယဆိကမိၣ်န့ၣ် အတလိၣ်ပတဲပၠး သနာ်က့ဒီပုၢ်ဒီဝဲၢ်တနီၤနီၤဒ်န့ၣ် အဝဲတယာ်တဘၣ် အဝဲတဘၣ်အီၤဒ်သိးပတဲဒၣ် ခီပညီန့ၣ် တီနီၣ်ကစၢၢ်တူၢ်အိၣ်ယဲမ့ၢ်ဧါ. အဝဲလၢနကလဲၤလၢမၠၣ်ဝတံၤဒီးကီၢ်ကရ့ၣ်ဘၢၣ်စၢၤန့ၣ် ကဘၣ်ခီဖျိဝဲကစၢၢ်တဘိန့ၣ် ကစၢၢ်တဘိန့ၣ်ဟီဒ် တီနီၣ်ပျိၢ်န့ၣ် တွံၢ်လီၤသးန့ၣ် စးထီၣ်မ့မ့ၢ်တဲတွံၢ်လီၤသးတဘိဘၣ် တွံၢ်လီၤသးဖးယံာ် တွံၢ်လီၤသးဒီးခီဖျိလီၤက့ၤဝဲဒၣ်သုးက့ ခီပညီဟဲခီဖျိသးန့ၣ် လၢသုးက့လွံၢ်နီၤ ဟဲခီဖျိသးသုးက့လွံၢ်ဒီးသုးက့ဃု ဒီးက့ၤဝဲဒၣ်ဖဲသုးက့နွံ သုးက့နွံဒီးက့ၤကဒါလၢသုးက့သၢ လဲၤတရူးအသးဒီးသုးက့တၢတကဲးတမှဲ ပြါသးဒီးသုးက့ယဲၢ် လဲၤတီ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 ဒ်န့ၣ်မး တီနီၣ်ကစၢၢ်တူၢ်တဘိန့ၣ် လၢကစၢၢ်တူၢ်အဝၢ်လၢသုးမွဲကၢခိၣ်တပၤအီၤဒ်န့ၣ် ပတဲဒိ အဝဲ ပတဲဒၣ်ဒိ မၠၣ်ဝတံၤဝ့ၢ်တပၤအီၤဒ်န့ၣ် အဝဲန့ၣ်အီၤဒ်လၢ BGF လၢမီၢ်သိးအပှၤတဖၣ်န့ၣ် လဲၤထီၣ်ဝဲဒၣ် ထီၣ်ဝဲဒၣ်လၢ အဝဲပကတဲလၢသင်္ကန်းညီနောင်တပၤ သင်္ကန်းညီနောင်ဟီၣ်ကဝီၤဒ်န့ၣ် အိၣ်လၢလ့တပၤမးနီၤ ပကတဲလၢအိၣ်လၢတီတီဝဲဒၣ်ကျဲ ကျဲဆၢလၢကျဲဖီခိၣ်အိၣ်ဝဲသုးက့နွံဒီး သုးက့ဃုအဆၢတီတီဖဲန့ၣ်လီၤ. ဒီးမ့မ့ၢ်လၢကစၢၢ်ဝၢ်ခီလၢန့ၣ်တပၤအီၤဒ်ဒီး အဝဲန့ၣ်မ့ၢ်ဝဲဒၣ်မၠၣ်ဝတံၤလၢ ကီၢ်တရံးလၢကၠိဒိတပၤအီၤဒ်န့ၣ် ဟဲထီၣ်ဝဲန့ၣ်တဒူၣ်ဒ်န့ၣ်မးနီၤ. အဃိတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မးနီၤ စးထီၣ်သးဖဲန့ၣ် တၢ်ဒုးန့ၣ်ကဲထီၣ်လံ ဖဲလါယူၤ 1 သီ လါယူၤ 1 သီ 2024 န့ၣ် အဝဲပၣ်ဃုာ်ဒီး BGF လံမးနီၤ ပာ်ဖှိၣ်အသး ကိးဒၣ်ဖဲကွ့ကလ့တိၤကပၤန့ၣ်မးနီၤ. လၢတၢ်ဂ့ၢ်ဝဲအံၤအဖီခိၣ်အီၤဒ်န့ၣ် KNLA အပှၤတၢ်ပၢၢ်ဆၢသုးပာ်ဖှိၣ်တဂၤစံးဘၣ်ဝဲဒၣ်ဒ်အံၤမးနီၤ စးထီၣ်ဖဲလါယူၤထီၣ်ဝဲဒၣ် 1 သီ 2024 မုၢ်ထူၣ်အဆၢကတီၢ်န့ၣ် သုးမီၤစိရိၤဒီး BGF တဖၣ်န့ၣ် ဟဲထီၣ်ဝဲလၢသင်္ကန်းညီနောင်တကပၤလီၤ. ဒီးတၢ်ဒုးကဲထီၣ်ဝဲဒၣ်ဖဲန့ၣ် ဒိၣ်ဒိၣ်မုၢ်မုၢ်လီၤ. တၢ်ဒုးကဲထီၣ်ဝဲဖဲမုၢ်ထူၣ်ဒီးတုၤဝဲလၢမုၢ်ဃ့ၢ်လီၤဆၢကတီၢ်လီၤ. သုးမီၤစိရိၤ ဟဲတၢၤလီၤမ့ၣ်ပိၢ်ဒီးကဘီယူၤဖဲန့ၣ်ခံဖျၢၣ်စ့ၢ်ကီးလီၤ. သုးမီၤစိရိၤတၢၤလီၤမ့ၣ်ပိၢ်ဝံၤဖဲန့ၣ်ဝံၤအလီၢ်ခံန့ၣ် အဝဲပသ့ၣ်ညါဝဲလၢ BGF သုးတဖၣ်က့ၤဂုၤလီၤက့ၤအခံန့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ်ပှၤရၤမတံဝ့ၢ်ဖိတပၤစ့ၢ်ကီးစံးဝဲဒၣ် BGF သ့ၣ်တဖၣ်န့ၣ် ဟဲက့ၤဂုၤလီၤက့ၤအခံ ဘၣ်ဒိဘၣ်ထံးဒီးသံဝဲအိၣ်ဝဲလီၤ. ဒီးပယီၤသုးသ့ၣ်တဖၣ်ဒီး လၢအတၢ်လဲၤထီၣ်ဘျီဝဲအံၤန့ၣ် အဝဲသ့ၣ်အကျိအဝၣ်တနီၤန့ၣ် ပှၤတၢ်ပၢၢ်ဆၢသုး KNLA PDF တဖၣ်မၤန့ၢ်ဝဲအိၣ်ဝဲစ့ၢ်ကီးလီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဆၢကတီၢ်ခဲအံၤ အဝဲလၢမၠၣ်ဝတံၤအဝ့ၢ်ပူၤန့ၣ် BGF ဒီးသုးမီၤစိရိၤတကပၤန့ၣ် ပာ်ဖှိၣ်အါထီၣ်အသးဒိၣ်ဒိၣ်မုၢ်မုၢ်လီၤ. ဒီးတကးဒံးဘၣ်အမဲာ်ညါန့ၣ် လၢအဝဲဒၣ် သင်္ကန်းညီနောင်သဝီသီကျဲတကပၤစ့ၢ်ကီးန့ၣ် ဘၣ်တၢ်ပံးက့ၤလံ ခဲခဲအံၤ တၢ်အိၣ်သးတဂ့ၤထီၣ်ဝဲနီတစဲးလၢၤဘၣ်န့ၣ်လီၤ. ဒီးတၢ်ရဲၣ်တၢ်ကျဲၤအိၣ်ဒံးဝဲလၢသုးမီၤစိရိၤသ့ၣ်တဖၣ်အံၤ ဒီး BGF သ့ၣ်တဖၣ်အံၤ လၢကထီၣ်ရှဲကသကိးဝဲဒၣ် အဝဲဟီၣ်ကဝီၤတုၤလၢအန့ၣ်န့ၣ်လီၤ. အခီပညီနီၤ ဆၢကတီၢ်ခဲအံၤန့ၣ် သ့ၣ်ဃာ်လီၤတီၢ် သဝီကျဲတဖၣ်ဘၣ်တၢ်ပံးအီၤလၢာ်လံ တဲဝဲဒၣ်မးနီၤ မၠၣ်ဝတံၤဝ့ၢ်ပူၤ BGF ဒီးဒီဒူၣ်ဒီထၢစ့ၢ်ကီးလီၤ. ဒီးဆၢကတီၢ်ခဲအံၤလၢအဝဲဒၣ်ကစၢၢ်ချၢလၢအဝဲတပၤနာ်က့ လၢခဲခဲလၢ သုးမီၤစိရိၤဟဲထီၣ် အောင်ဇေယျ သုးကျိၤတကပၤမ့ၢ်ဂ့ၤ ဒီးလၢသုးက့နွံဒီးသုးက့ဃုအဆၢတီနီၢ်လၢတပၤအီၤဒုဒီး ပသ့ၣ်ညါလၢအဝဲဒၣ် BGF တီခိၣ်ရိၣ်မဲဝဲ ပသ့ၣ်ညါလၢမုၢ်ကီးဝဲဒၣ် သုးခိၣ် BGF သုးခိၣ်ခံဂၤလၢအမ့ၢ်ဝဲဒၣ် အဝဲဒၣ် ပသ့ၣ်ညါ ဗိုလ်မြလှိုင် ဒီး ဗိုလ်ဝင်းအောင် ခံဂၤန့ၣ် အီၤဒုဟဲထီၣ်ဝဲဒီး အဝဲအပှၤလၢပာ်ဖှိၣ်မၤသကိးတၢ် အဝဲကရၢလၢမၤဖှိၣ်မၤသကိးတၢ်သုးမီၤစိရိၤအပှၤသ့ၣ်တဖၣ်န့ၣ် ဟဲထီၣ်ဝဲ မ့မ့ၢ်လၢမၠၣ်ဝတံၤလၢပၤအီၤဒုန့ၣ် မီၢ်သိးတီခိၣ်ရိၣ်မဲ ဒ်ဒ်တီခိၣ်ရိၣ်မဲလၢအမ့ၢ်ဝဲဒၣ် BGF 1022, 1016 အပှၤသ့ၣ်တဖၣ်ဂံၢ်ဘါကအိၣ်ဝဲ 1000 ဘျဲၣ်စ့ၢ်ကီးဒီး လဲၤထီၣ်ဝဲလၢအ့ရှါကျဲမုၢ်အသီတကပၤစ့ၢ်ကီးန့ၣ်လီၤ. ခီပညီန့ၣ် ဟဲထီၣ်ဝဲခံဖုဒ်န့ၣ်မးနီၤ အခီပညီသၢဖုမးနီၤ ခီပညီလၢသင်္ကန်းညီနောင် အဝဲ လမ်းသစ် လမ်းဟောင်း လၢမၠၣ်ဝတံၤဒီး အဝဲဒၣ် သင်္ကန်းညီနောင် sorry လၢကီၢ်ကရ့ၣ်ဒီး အဝဲ သ သင်္ဃန်းညီဒီး ကစၢၢ်ခီၣ်ထံးလိၤလိၤ ဖဲဖဲန့ၣ်အီၤဒ်န့ၣ် မ့ၢ်နီၤ အဝဲဒၣ်ဖဲဖဲန့ၣ် ပကတဲတိၢ်နီၣ်ကစၢၢ်ခီၣ်ထံးဖဲန့ၣ်အီၤဒ်န့ၣ် တဒူၣ် ဟဲထီၣ်ဝဲ အိၣ်လၢမၠၣ်ဝတံၤဝ့ၢ်ပူၤ လဲၤထီၣ်ဝဲလၢအ့ရှါကျဲမုၢ်တဒူၣ် ဒီးအိၣ်လၢအဝဲသုးက့နွံအပူၤဟီၣ်ကဝီၤပူၤ လၢနဘူးတကပၤန့ၣ် ပာ်ဖှိၣ်သးဒီး အဝဲဒၣ် အဝဲ BGF ဒီးပာ်န့ၣ် ဟဲထီၣ်ဝဲတဒူၣ် ခီပညီထီၣ်ဝဲသၢဒူၣ်ဒ်န့ၣ်မ့ၢ်နီၤ ထီၣ်ဝဲဒၣ် ဒီးခွဲးဖးအသးခဲခဲဒ်သိးကရှဲပျီဝဲ တချုးလၢတၢ်စူၤလီၤဘၣ် ကရှဲပျီဝဲတၢ်လီၢ်သ့ၣ်တဖၣ်တုၤလၢအန့ၢ်ဒ်န့ၣ်မ့ၢ်နီၤ အဃိန့ၣ် အဝဲသ့ၣ်ရဲၣ်ကျဲၤဝဲဒၣ်လံန့ၣ်လီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်အီၤဒ်န့ၣ် ဒီပုၢ်ဒီဝဲၢ်တနီၤဒ်န့ၣ် အဝဲ ယဲဒၣ်ယတတဲဆါတဲဃုာ်တၢ်နီတမံၤ သနာ်က့ဒီး ပကဘၣ်ဟ့ၣ်ဂံၢ်ဘါဝဲပှၤလၢခီၣ်ဆၢတၢ်ဒုးအါသ့ၣ်တဖၣ်လီၤ. လၢခိၣ်နၢ်သ့ၣ်တဖၣ်အဂ့ၢ်အကျိၤန့ၣ် ပတဲနာ်က့သ့ၣ်န့ၣ် ပသ့ၣ်ညါလီၤမ့ၢ်နီၤ တၢ်အိၣ်သးန့ၣ် အဝဲတလိၣ်လၢပတဲလၢအဂ့ၢ်အကျိၤဘၣ် သနာ်က့မ့ၢ်ဖျါဒီးပတဲလီၤ. တၢ်လၢမၤဝဲဘၣ်အိၣ်ဒီးအိၣ်လီၤ တၢ်လၢမၤဝဲတဘၣ်ဘၣ်စ့ၢ်ကီးအိၣ်လီၤမ့ၢ်နီၤ. သနာ်က့ဒီးတၢ်အိၣ်သးအနံၣ်ပှဲၤလံဒီး ကမျၢၢ်သ့ၣ်တဖၣ်ဃုာ်က့ၤဒီး အဝဲသ့ၣ်သ့ၣ်ညါဝဲလီၤမ့ၢ်နီၤ. သနာ်က့န့ၣ် ပကကွၢ်က့ၤလၢပှၤလၢခီၣ်ဆၢဒုးအါသ့ၣ်တဖၣ်အဂီၢ်လီၤမ့ၢ်နီၤ အဝဲသ့ၣ်ဒီးတၢ်ဟ့ၣ်လီၤသး တၢ်အိၣ်သးအဖီခိၣ်မ့ၢ်နီၤ. ဒီးပှၤသ့ၣ်တဖၣ်န့ၣ် တနီၤနီၤတဲဝဲဒၣ်ဒုးနာ်က့ဘျုးတအိၣ်လၢၤဘၣ် ဘျုးအဝဲမၤဒ်န့ၣ် သနာ်က့ဒီးအဝဲသ့ၣ်မ့ၢ်တဟ့ၣ်လီၤသးဘၣ်သပှၢ်တၢၢ်ဒီး ပှၤကတဲဒီးလၢ NCA ပှၤဘၣ်တခးတၢ်လၢၤဘၣ် ကမၤဒီးယါန့ၣ်လီၤ. လၢကတၢၢ်တၢၢ်အီၤဒ်န့ၣ် ပှၤလၢဟူးဂဲၤသပှၢ်တၢၢ်မ့ၢ်တဲတၢ်ကတိၤလၢလၢာ်န့ၣ် မ့ၢ်က့ၤဒၣ်ပ KNLA အသုးတဖၣ်လီၤ. KNDO လၢဘၣ်ဟ့ၣ်လီၤသးအံၤလီၤ. ဒီးအဝဲန့ၣ်လီၤ. ကတၢၢ်တၢၢ်အီၤဒ်န့ၣ် ဒီးဘၣ်တၢ်ညၣ်သီၣ်တဲာ်ဘၣ်လၢခူမးမးလီၤမ့ၢ်နီၤ. လၢအပူၤကွံာ်န့ၣ် ပထံၣ်လီၤမ့ၢ်ဧါ, ပှၤဝဲခးလီၤဒ်န့ၣ် ဝဲ DKBA ခးတၢ်လံ ပိာ်ပံၣ်ပှဲၤခးတၢ်လံ အမတၤလဲၣ်. ဖဲန့ၣ်အခါန့ၣ် KNU တဂ့ၤလၢၤဘၣ်, KNU တဂ့ၤဘၣ်, KNLA န့ၣ်တဂ့ၤလၢၤဘၣ်နီၤ. ကတံဒါဒီးမၤကတၢၢ်တၢၢ်ဒီး ပှၤသ့ၣ်တဖၣ်န့ၣ် အက့ၤဝဲလီၤ က့ၤလၢပယီၤအိၣ် မ့ၢ်ဧါ, က့ၤလၢဒုၣ်ဒါအိၣ်လီၤ. ဒီး မဟါတဟါတတီၤဒီး ပကတဲတၢ်ကတိၤလၢကရၢလၢအဂၤသ့ၣ်တဖၣ်န့ၣ် အခးထီၣ်တၢ်လံဧါ, မ့ၢ်မတၤလဲၣ် ပတယၢၤလီၤမံၤအီၤ ပှၤသ့ၣ်ညါကိးဂၤဒဲးလီၤ. သၢသီလွံၢ်သီတအိၣ်ဘၣ်ဒီး ပကတဲတၢ်လၢအဖုၣ်န့ၣ်ဒီး ကတၢၢ်တၢၢ်န့ၣ် ဘၣ်ဒီးဝဲ အဝဲ KNLA ဘၣ်ခးထီၣ်လီၤမ့ၢ်နီၤ. အဃိတၢ်န့ၣ် သနာ်က့န့ၣ် လၢတၢ်အိၣ်သးပတီၢ်ခဲအံၤ ခိၣ်နၢ်လၢအဒိၣ်အထီသ့ၣ်တဖၣ်န့ၣ် လၢ တၢ်သ့ၣ်ညါ တၢ်သ့ၣ်ညါပာ်ကဲ တၢ်သ့ၣ်ညါပာ်အဝဲသ့ၣ်အတၢ်အိၣ်သးတနီၤဒီး ထူလိၣ်လၢပတဲလၢၤဘၣ်. အခီပညီန့ၣ် ဘၣ်မနုၤအဃိလဲၣ်န့ၣ် ကမျၢၢ်သ့ၣ်တဖၣ်သ့ၣ်ညါဝဲလံမ့ၢ်နီၤ. တနီၤနီၤဒီးတဲလိၤလိၤန့ၣ် ယံာ်လၢငါလၢ်လီၤမ့ၢ်နီၤ. ဘၣ်မနုၤအဃိလဲၣ်န့ၣ် တဘၣ်သးဒုးတၢ်ဘၣ်, မိၣ်သးအိၣ်ဒီးလၢဘုမုၢ်ခုၣ်ခုၣ်မၤအီၣ်မုၢ်ကျိၤဝဲၤကွာ်, ဒီးဟံးဝဲကရၢအမံၤယါန့ၣ်ဒုး လီၤတံၢ်လီၤမ့ၤလီၤအဝဲန့ၣ်. ခီဖျိလၢဖိလံၤသ့ၣ်တဖၣ်လၢအဲၣ်ဘၣ်တၢ်ပၢၢ်ဆၢ ဒီးပာ်ဖှိၣ်ထီၣ်က့ၤအသးလၢတၢ်ဖီလာ်, ဒီးဂုာ်ကျဲးစၢးဃုက့ၤက့ၤလၢဒုးယၤတကပၤ, ပကတဲတၢ်ဒိပသုးရိၣ်မဲခိၣ်ကျၢၢ်ဒ်သိးဘီကၠီဟဲမ့ၢ်နီၤ ဃုက့ၤဝဲ မၤဝဲဒီး အဃိဒံးမးဒီး အဝဲသ့ၣ်န့ၣ် ကမျၢၢ်သ့ၣ်တဖၣ်ဟ့ၣ်ဂံၢ်ဘါစၢၤအါထီၣ်ဒီး ကမျၢၢ်သ့ၣ်တဖၣ်တဆီၣ်ထွဲဝဲပှၤလၢ အမၤသကိးတၢ်ဒီးမီၤစိရိၤသ့ၣ်တဖၣ်ဘၣ်အဃိန့ၣ် အဝဲသ့ၣ်န့ၣ်တသ့တဘၣ်မးလီၤ. ဟဲက့ၤတခူက့ၤအသးမ့ၢ်နီၤ ပမ့ၢ်တဲတၢ်ကတိၤလၢန့ၣ်. အဃိတၢ်န့ၣ် အဝဲတၢ်ဂ့ၢ်ဝဲန့ၣ်အဖီခိၣ်မ့ၢ်နီၤ အဝဲတဲလိၤလိၤသ့လီၤမ့ၢ်နီၤ. အဃိတၢ်ဒီး တၢ်လၢဟဲခါလၢကဟဲဒုး ဒ်သိး ပမ့ၢ်တဲလၢ KNU အပှၤကတိၤတၢ်ပၢနာ်က့ၤသ့ၣ်ဒီး ပှၤသံကွၢ်တဘျီလၢ်လၢ်ဒီး ဖျ့ဝဲတဲဝဲလၢအဂ့ၤလီၤဒီး တၢ်အိၣ်သးဖီခိၣ်ဝဲန့ၣ်ဖီခိၣ်ဒီး အဝဲ ယဆိကမိၣ်လၢကလံၣ်အီၣ်ဝဲကမျၢၢ်တနံၣ်လၢၤစ့ၢ်ကီးဘၣ်မ့ၢ်နီၤ. အဃိတၢ်န့ၣ် ကလဲၤဝဲသးလၢအဂ့ၢ်အဝီလီၤ. ဒ်လဲၣ်ဒ်လဲၣ်အံၤန့ၣ် ပပှၤကလုာ်ကညီဖိလၢအသးအိၣ်တၢ်ပၢၢ်ဆၢဒီး အဝဲ ဟူးဂဲၤလၢနသ့ၣ်တဖၣ်နီၤ သုးမုၢ်သံၣ်ဘိ တဖုဂ့ၤတဖုဂ့ၤလၢ်လၢ် ဖီၣ်စုကဝဲၤလၢအမ့ၢ်ကညီ ကိးလီၤသးလၢကညီဖီၣ်စုကဝဲၤ လၢအထီဒါသကိးသုးမီၤစိရိၤသ့ၣ်တဖၣ်န့ၣ် မ့ၢ်ပှၤလၢပဟ့ၣ်ဂံၢ်ဘါ အဲၣ်ကွံဝဲသ့ၣ်ခဲလၢာ်လီၤမ့ၢ်နီၤ. အဃိတၢ်ဒီး မ့မ့ၢ်ပှၤလၢတဟူးတဂဲၤဘၣ် ဒီးအဝဲမၤတံာ်တာ်က့ၤအကညီတၢ်ပၢၢ်ဆၢနီၤ တၢ်အိၣ်သးသ့ၣ်တဖၣ်န့ၣ်မး ဆၢကတီၢ်ခဲအံၤန့ၣ် တမ့ၢ်ဝဲတၢ်ဆၢကတီၢ်လၢ ပကဘၣ်ပဲာ်အၢပဲာ်သီက့ၤ ပသုးတဖုဒီးတဖုအဆၢကတီၢ်ဘၣ်. ပကဘၣ်ပဲာ်အၢပဲာ်သီဝဲပခိၣ်ပနၢ်လၢ နခိၣ်နနၢ်န့ၣ်ဂ့ၤ ယခိၣ်ယနၢ်မၤတၢ်ဂ့ၤဒ်န့ၣ် အခီပညီတအိၣ်ဘၣ်. တၢ်ဆၢကတီၢ်အိၣ်ဝဲဒၣ်လၢ ပကဘၣ်ဟ့ၣ်ဆူၣ်ထီၣ်က့ၤ ပပှၤကလုာ်လၢအပၢၢ်ဆၢသကိး သုးမီၤစိရိၤသ့ၣ်တဖၣ်အသးသဟီၣ် ဒီးတၢ် ပကတဲလဲၣ် အဝဲသိဒီးထံဒီးပခွဲးသ့လံမ့ၢ်နီၤ. အဃိန့ၣ် တၢ်တခါအံၤသိတၢ်တခါထံဒုန့ၣ် လဲၤကၠီၣ်ယီဃုာ်ဒု နမ့ၢ်ဖီဃုာ်ကသူတဝံၤမး နမ့ၢ်ကၠီၣ်သကိးဒုမၤသးဝဲတၢ်အိၣ်သးတဂ့ၤဘၣ်ဒ်န့ၣ်မ့ၢ်နီၤ. အဃိန့ၣ် ပသ့ၣ်ညါလီၤအဃိတၢ်ဒီး အဝဲ တဲပျးဝဲဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ. အဝဲန့ၣ်တၢ်တဖၣ်န့ၣ် အဝဲပှၤတနီၤသ့ၣ်ညါလီၤ နကအိၣ်နဝ့ဖးအီၤ နပဲာ်ထံနီၤဖးနာ်က့န့ၣ် တၢ်ဆၢကတီၢ်ယံာ်ထီၣ်လီၤ ဒီပုၢ်ဒီဝဲၢ် အဘျုးတအိၣ်ဘၣ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် အဝဲလၢအသ့ခီပညီန့ၣ် လဲၤကွၢ်တိၢ်လၢအဝဲသ့ၣ် နမၤလၢခိၣ်နၢ်ပၢ်အံၤန့ၣ် တမၤစၢၤပှၤဘၣ် မ့ၢ်အပှၤသုးဖိတဖၣ်န့ၣ် အဝဲသ့ၣ်မၤလီၤဝဲလၢအကျိၤအကျဲ ဒီပုၢ်ဒီဝဲၢ် လၢပသးအိၣ်ဝဲပပှၤကလုာ် လၢပသမူသကိးမ့ၢ်ဂ့ၤ လၢအဟ့ၣ်လီၤသးမ့ၢ်ဂ့ၤ လၢအဖီၣ်စုကဝဲၤတဖုတဖုလၢဘၣ်ကွၢ်ဆၢၣ်မဲာ်တၢ်ဘၣ်ဟ့ၣ်လီၤသးသမူ တနံၤဘၣ်တနံၤတဖၣ်အဂီၢ်န့ၣ် ပကြၢးကွၢ်တၢ်ဒ်န့ၣ်မ့ၢ်နီၤ. နလဲၤပဲာ်ထံနီၤဖးလၢတၢ်သးပှၢ်တဒူၣ်န့ၣ် တမ့ၢ်လၢအဘျုးအဖှိၣ်ထီၣ်ဘၣ်. သနာ်က့ အကွဲးမ့ၢ်လီၤဖျီၣ်ဒီး မ့ၢ်ဘၣ်လီၢ်အိၣ်လၢဘၣ်တဲဒီး အဝဲဘၣ်ပာ်ဖျါန့ၣ် ဘၣ်ပာ်ဖျါလီၤမ့ၢ်နီၤ. အဝဲန့ၣ်မ့ၢ်ဝဲကမျၢၢ်တၢ်ဘၣ်သးလီၤ. နတတဲဘၣ်ယံာ်ယံာ်အီၤတသ့စ့ၢ်ကီးဘၣ် ဒ်နတတဲဘၣ်ယံာ်ယံာ်န့ၣ် အဝဲသ့ၣ်ဟံးတၢ်ခွဲးတၢ်ယာ်ယံာ်လီၤမ့ၢ်နီၤ. အဃိန့ၣ် ပမ့ၢ်တဲတၢ်ကတိၤလၢအလၢာ်န့ၣ် တနီၤအကျါန့ၣ် အဝဲ ပကသ့ၣ်ညါလီၤမ့ၢ်နီၤ ဖဲမၠၣ်ဝတံၤတၢ်ဂ့ၢ်ကဲထီၣ်သီသီခါန့ၣ် အတၢ်ကတိၤဟးထီၣ်ဒ်လဲၣ် ဒီးမၠၣ်ဝတံၤ လဲၤတၢ်အိၣ်သးဝဲလဲၤတဝးလီၤဒ်န့ၣ် အတၢ်ကတိၤဟးထီၣ်ဒ်လဲၣ်ဒီး ပှၤတယာ်ကဘၣ်လီၤမ့ၢ်နီၤ ပတဲထဲန့ၣ်. အဃိတၢ်ဒ်လဲၣ်ဒ်လဲၣ်ခဲအံၤဒ်ဒီး တၢ်ဒုးဒုးက့ၤစးထီၣ်က့ၤလံနီၤ ဒ်လဲၣ်ဒ်လဲၣ်ဒီး တၢ်ပၢၢ်ဆၢဒီး တညီဒံးဘၣ်နီၤ ကဘၣ်ဒံးတဘျုး တဘၣ်ဒံးဝဲတဖၢမီၤဖိဒံးမ့ၢ်နီၤ တ တဖၢမီၤဒီးမီၤထူတဘိန့ၣ်ဒုး ပမ့ၢ်ပာ်လၢဟီၣ်ခိၣ်ကဝးဝဲဒၣ်နွံဂီၤဃိးဂီၤမးမးနီၤ. အဝဲန့ၣ်မးဒီး ကဘၣ်ဂီၢ်လီၤမးနီၤ တဲထဲလီၤ. ဒီပုၢ်ဒီဝဲၢ်နံၤလၢကိးဂၤဒဲး အိၣ်ဆူၣ်အိၣ်ချ့ နၤလၢကိးဂၤဒဲးမးနီၤ. အဂီၤလၢကိးဂၤဒဲးမးနီၤ တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ တဲဘၣ်ဒီပုၢ်ဒီဝဲၢ်ထဲလီၤ. တၢ်ဘျုး တၢ်ကစီၣ်မ့ၢ်အိၣ်လၢအဂုၤအဂၤ မံၤမံၤမးဒီး ကစဲးပာ်ဖျါထီၣ်က့ၤန့ၣ် ဒီပုၢ်ဒီဝဲၢ်သ့ၣ်တဖၣ်လီၤမးနီၤ. တၢ်အိၣ်သးခါဆူညါမးနီၤ ခဲအံၤဒီးစးလံမးနီၤ စးလံဒီး ပကဘၣ်ကွၢ်လၢတၢ်အိၣ်သးကဟဲ တၢ်တခါလၢကဟဲဒီး ပကဘၣ်ပာ်ဖျါလီၤမးနီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.